ဟါလၢအဂ့ၤကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါ November 18 သီ 2021 နီၤ, မ့ၢ်ဝဲဒၣ်နီၤ Thursday မုၢ်လ့ၤဂီၤဒီး ခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤလၢအမ့ၢ်ဝဲဒၣ် Daily Karen News Channel န့ၣ်လီၤနီၤ. ဒီးဃ့ကညးဘၣ်သုလၢတဟါညါအံၤန့ၣ်နီၤ ဟဲထီၣ်စဲၤခံဝဲဒၣ်တစဲးနီၤ. ဒီးတၢ်ကစီၣ်လၢအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်ခဲအံၤန့ၣ်နီၤ, အဆိကတၢၢ်န့ၣ် ကပာ်ဖျါထီၣ်န့ၢ်ဝဲဒၣ်တၢ်ကစီၣ်လၢနီၤ ပယီၤသုးမီၤစိရိၤန့ၣ်နီၤ အဖီၣ်ဝဲဒၣ်ပှၤအကျါန့ၣ်နီၤ ဖီၣ်ဒၢနုာ်ဝဲဒၣ်ပှၤလၢအဃိာ်ပူၤအါမးအကျါနီၤ, ပာ်ဃုာ်ဝဲဒၣ်ဒီးဖိဒံဖိသၣ်အကျါန့ၣ်နီၤ, ဖိသၣ်လၢနီၤ အသးနံၣ်ကၢ်ကတၢၢ်နီၤ, လါ December အပူၤမးန့ၣ်နီၤ ကပှဲၤထီၣ်ဝဲဒၣ် 3 နံၣ်လီၤနီၤ. ဒီးမ့ၢ်အကထူၣ်ဖျဲးထီၣ်ဘၣ်လၢဃိာ်ပူၤဆံးလဲၣ်န့ၣ်နီၤ တသ့ၣ်ညါလီၤတံၢ်ဒံးဘၣ်နီၤ. ဒီးတၢ်ကစီၣ်ဝဲအံၤန့ၣ်နီၤ လၢအမ့ၢ်ဝဲဒၣ် Myanmar Now ဒီးဝဲတၢ်ကစီၣ်ဒီးဝဲပာ်ဖျါထီၣ်ဝဲဒၣ်နီၤ. ဒီးဖိသၣ်တဂၤအံၤန့ၣ်နီၤ လီၤဘၣ်ဝဲဒၣ်ဃိာ်ဃုာ်ဒီးအဟံၣ်ဖိဃီဖိမ့ၢ်နီၤ. ဒီးအိၣ်ဝဲဒၣ်လၢအလီၤဘၣ်ဃိာ်အခါန့ၣ် အိၣ်ဝဲဒၣ်နီၤ 2 နံၣ်ဘျဲၣ်ထဲန့ၣ်မ့ၢ်နီၤ. တဲဝဲဒၣ်အမိၢ်န့ၣ် ကအိၣ်ဝဲဒၣ်အသးနံၣ် 30 ထဲန့ၣ်နီၤ. ဒီးအဟဲနုာ်လၢဃိာ်ပူၤန့ၣ်နီၤ ကၠီၣ်ဝဲဒၣ်ဒီးအဖိနီၤ, ကၠီၣ်ဝဲဒၣ်အဖိ 2 နံၣ်ဘျဲၣ်တဂၤနီၤ. ဒီးဟဲနုာ်ဝဲဒၣ်လၢဃိာ်ပူၤနီၤ လၢပှၤပိာ်မုၣ်အဃိာ်နီၤ. ဒီးပာ်ဃုာ်စ့ၢ်ကီးဝဲဒၣ်လၢအဝဲအဖံတဝဲအသးနံၣ် 50 ဘျဲၣ်နီၤ လၢအမ့ၢ်ဝဲဒၣ်နီၤ အမိၢ်အမံၤပှၢ်မ့ၢ်နီၤ. လၢလါမၤရှးအသီ 30 နံၤတဝဲန့ၣ်နီၤ, လၢလါမၤရှးအသီ 30 နံၤလံၤလံၤန့ၣ်နီၤ တဲဒၣ်နီၤ အဒီဖံလံၤသၢဂၤနီၤ စံးတၢ်န့ၣ်နီၤ အမိၢ်တဝဲနီၤ အမိၢ်တဝဲဒီးအဖံတဝဲဒီးအဝဲတဝဲသၢဂၤန့ၣ်နီၤ ပယီၤသုးဒၣ်ဝဲန့ၣ်နီၤ ဟဲဆှၢနုာ်ဝဲဒၣ်လၢဃိာ်ပူၤနီၤ. ဒီးတုၤလၢပှၤထံၣ်ဝဲဒၣ်တဘျီဃီန့ၣ်နီၤ ပှၤဖုသံပျီၢ်သံဘၣ်သးနီၤ. ဒီးအတဲဝဲဒၣ်နီၤ ထံၣ်ဘၣ်ဖိသၣ်လၢအိၣ်ဝဲဒၣ်လၢဃိာ်ပူၤဒ်န့ၣ်နီၤ သူၣ်တမုာ်သးတမုာ်နီတစဲးဘၣ်နီၤ. ဒီးဟဲတုၤဝဲဒၣ်ဝံၤတယံာ်ဘၣ်န့ၣ်နီၤ တၢ်ပာ်လီၤဖးဝဲဒၣ်အဖံဒီးနီၤ အဝဲဒီးအမိၢ်န့ၣ်နီၤ ဘၣ်တၢ်ပာ်လီၤဖးဝဲဒၣ်နီၤ. ဒီးအဝဲအိၣ်ဝဲဒၣ်ဒီးအမိၢ်နီၤ. ဒီးအကဲဝဲဒၣ်လၢနီၤ တဲဒၣ်အပၢ်န့ၣ်မၤဝဲဒၣ် CDM မ့ၢ်နီၤ. လၢတၢ်န့ၣ်အဃိန့ၣ်နီၤ ပယီၤသုးဒၣ်ဝဲန့ၣ် လူၤဖီၣ်ဝဲဒၣ်အပၢ်နီၤ. ဖီၣ်ဝဲဒၣ်အပၢ်တန့ၢ်ဘၣ်နီၤ, အပၢ်န့ၣ်ဟးဃ့ၢ်အိၣ်ခူသူၣ်အဃိသတးန့ၣ်နီၤ ဖီၣ်ဝဲဒၣ်နီၤ အဟံၣ်ဖိဃီဖိနီၤ. ဒီးအဝဲန့ၣ်အပၢ်န့ၣ် ကဲဝဲဒၣ်အမၤဝဲဒၣ် CDM လၢပှၤ protest အခါန့ၣ်နီၤ ပှၤကျးလီၤဝဲဒၣ် မင်းအောင်လှိုင် အဂီၤဒီဒူၣ်ဒီထၢမ့ၢ်ဧါနီၤ. ဖဲန့ၣ်န့ၣ်နီၤ ပှၤမၢဝဲဒၣ်လၢအဝဲသ့ၣ်ဘၣ်ဟးထဲးကွံာ်ဝဲဒၣ်နီၤ. ဒီးအဝဲအပၢ်တဝဲန့ၣ်နီၤ တထဲးကွံာ်ဝဲဘၣ် ဟးထီၣ်ကွံာ်ဝဲဒၣ်နီၤ. ယတမၤလၢၤဘၣ်နီၤ ဟးထီၣ်ကွံာ်ဝဲဒၣ်. ဖဲန့ၣ်ဝံၤန့ၣ်နီၤ ပယီၤသုးဒၣ်ဝဲန့ၣ်နီၤ လူၤဖီၣ်အီၤနီၤ. ဒီးအဝဲတဝဲဟးဃ့ၢ်အိၣ်ခူသူၣ်အီၤဒ်န့ၣ် ပယီၤသုးဒၣ်ဝဲန့ၣ်နီၤ ဟဲမၤကီမၤခဲလၢအဟံၣ်ဖိဃီဖိနီၤ. ဒီးက့ၤဖီၣ်ဝဲဒၣ်နီၤ အမိၢ် ဒီးအမါ ဒီးအဖိမုၣ်တဂၤအံၤနီၤ ဆံးဆံးဖိအိၣ်ဝဲဒၣ် 2 နံၣ်ဘျဲၣ်ဖဲန့ၣ်အခါနီၤ. ဒီးအကဲထီၣ်ဝဲဒၣ်န့ၣ်နီၤ အဟံၣ်ဖိဃီဖိနီၢ်ကီၢ်န့ၣ်နီၤ အဖိဝဲဒၣ်ခဲလၢာ်ခဲဆ့နီၤ ဃုဂၤညါနီၤ. ဘၣ်ဆၣ်ဒီးနီၤ အဝဲအဖိအဂၤ အဝဲအဂၤယဲၢ်ဂၤန့ၣ်နီၤ ပယီၤသုးတဖီၣ်ဝဲဘၣ်နီၤ ပာ်တ့ၢ်ဝဲဒၣ်နီၤ. ပာ်တ့ၢ်ဝဲဒၣ်နာ်က့န့ၣ် အပၢ်တအိၣ်ဘၣ် ဖံတအိၣ်ဘၣ်နီၤ. က့ၤထၢနုာ်ဝဲဒၣ်အမိၢ်ဒီးအပုၢ်လၢအအီနုၢ်တဂၤန့ၣ်လၢဃိာ်ပူၤ, ဒီးမ့မ့ၢ်ဒၣ်အပၢ်အီၤန့ၣ် ဟးဃ့ၢ်န့ၣ် ပှၤတသ့ၣ်ညါဘၣ်. ဒီးလၢအဖိဃု အအိၣ်တ့ၢ်ဝဲဒၣ်ယဲၢ်ဂၤနီၤ ခဲလၢာ်ဃုဂၤန့ၣ် အိၣ်တ့ၢ်ဝဲဒၣ်ယဲၢ်ဂၤအကျါန့ၣ် အကတိၤတၢ်တသ့ဘၣ်ပာ်ကဒီးတဂၤနီၤ. ဒီးအမိၢ်န့ၣ်နီၤ တဲဒၣ်လၢခဲအံၤန့ၣ်နီၤ တနၢ်ဟူဝဲဒၣ်အကစီၣ်ဘၣ်နီၤ, တနၢ်ဟူဝဲဒၣ်အဖိသ့ၣ်အကစီၣ်ဘၣ်, အဖိသ့ၣ်လဲၤအိၣ်ဖဲလဲၣ် မ့ၢ်ထံၣ်လိာ်သးလၢအပၢ်အီၣ်ဘၣ်ကီမ့ၢ်က့ၤဧါန့ၣ်နီၤ တနၢ်ဟူဘၣ်နီၤ. တဲဒၣ်အသူၣ်ကိၢ်သးဂီၤဒိၣ်မးနီၤ. ဒီးဖိသၣ်ဝဲအံၤန့ၣ်နီၤ အိၣ်လၢဃိာ်ပူၤန့ၣ်နီၤ တဲဒၣ်နီၤ တနၢ်ပၢၢ်နၢ်ဘှါတၢ်ဘၣ်နီၤ. လီၤဂာ်ဝဲဒၣ်လၢအိၣ်ဝဲဒၣ်လၢဃိာ်ပူၤလၢလါမၤရှးလံၤလံၤနီၤ. ဒီးလၢအဝဲန့ၣ် ပှၤ protest န့ၣ် ပှၤသးဝံၣ်ဝဲဒၣ်တၢ်သးဝံၣ်ဒ်သိး တၢ်သးဝံၣ်သ့ၣ်လၢ protest အတၢ်သးဝံၣ်ဒ်သိး အရေးကြီးပြီ ညီနောင်ပေါင်းတို့ တၢ်သးဝံၣ်တခါန့ၣ်ယါနီၤ ပယီၤကျိာ်သးဝံၣ်ခါန့ၣ် အဝဲမးသးဝံၣ်ဘၣ်ဒ်နီၤ. ဒီးတဲဒၣ်အဝဲသးဝံၣ်ဝဲဒၣ်န့ၣ်နီၤ ပှၤဘၣ်ကၢထံဃာ်ခိၣ် ဘၣ်မနုၤဃိလဲၣ် တၢ်သးဝံၣ်န့ၣ် ထီဒါပယီၤသုးမီၤစိရိၤမ့ၢ်နီၤ. ဒီးတဲဒၣ်ကိးနံၤဒဲးန့ၣ်နီၤ အထၢထီၣ်ဝဲဒၣ်အဆ့ကၤသ့ၣ်မတၤသ့ၣ်လၢ အဝဲန့ၣ်ကိးတဲာ်ဒၢတဖျၢၣ်ပူၤဝဲဒီး တဲဒၣ်လၢကက့ၤဟ့ၣ်လီၤ ကက့ၤဟ့ၣ်လီၤနီၤ. တဲဒၣ်ပှၤကွၢ်န့ၣ်နီၤ သးဘၣ်ဒိဒိၣ်မးနီၤ. ဒီးအဝဲန့ၣ်အိၣ်လၢဃိာ်ပူၤကန့ၣ်နးဒိၣ်မးမ့ၢ်နီၤ. ဒီးအမိၢ်ဒီးဘၣ်ကိၢ်ဘၣ်ဂီၤတၢ် တဲတၢ်တဘျီန့ၣ် အဝဲသ့ၣ်ဒိးန့ၢ်ဝဲဒၣ်တၢ်ဘိၣ် ဒ်သိးပှၤလဲၤအိၣ်လၢဃိာ်ပူၤန့ၣ် အဟံၣ်ဖိဃီဖိဆှၢန့ၢ်အီၤတၢ်ဘိၣ် တၢ်အီၣ်တၢ်အီကန့ၣ်အိၣ်နီၤ. ဒိးန့ၢ်ဘၣ်ဝဲဒၣ်တၢ်ဘိၣ်တဘျီနီၤ. အသူၣ်ခုသးခုညါနီၤ အဝဲန့ၣ်ဆိကမိၣ်ဝဲဒၣ်လၢ မ့ၢ်အဟဲဘၣ်ဝဲလၢအဝၤအိၣ်ဧါ ဟဲလၢမတၤအိၣ်လဲၣ်န့ၣ် တသ့ၣ်ညါဘၣ် ကမ့ၢ်လၢပှၤမၤဘူၣ်လီၤန့ၣ် အိးထီၣ်န့ၣ်အိၣ်ဒ်သိးဆၣ်ပျါသ့ၣ်နီၤ တၢ်ထူမဲသ့ၣ်ဒီးအဝဲန့ၣ် တၢ် ကစဲးကရဲးတစဲးတမှဲးမ့ၢ်နီၤ. ဒီးတဲဒၣ်အမိၢ်န့ၣ်ကွၢ်လီၤဒ်န့ၣ် အမဲာ်ထံလီၤနီၤ, နီၣ်ဘၣ်ဝဲဒၣ်အဖိလၢအဂၤသ့ၣ်တဖၣ်နီၤ, ဒီးဘၣ်ယိၣ်ဝဲဒၣ်တၢ်လၢအဂီၢ်နီၤ, တဲဒၣ်မ့ၢ်အဖိအဝဲအဂၤယဲၢ်ဂၤဒ်န့ၣ်နီၤ, လဲၤတုၤဖဲလဲၣ်လဲၤအိၣ်ဖဲလဲၣ်နီၤ, မ့ၢ်အပၢ်တဝဲပယီၤဖီၣ်န့ၢ်လံဧါ, အဖိသ့ၣ်အီၣ်ဘၣ်ဒ်ကီၢ်မ့ၢ်က့ဧါနီၤ, တထံၣ်ဘၣ်လိာ်သးဘၣ်, တနၢ်ဟူလိာ်ဘၣ်သး တၢ်ကစီၣ်ဘၣ်န့ၣ်နီၤ, အိၣ်ဝဲဒၣ်ဖးယံာ်လံနီၤ. အဃိသတးန့ၣ်လၢအ့စ့ၣ်ဃိာ်ပူၤဒၣ်ဝဲန့ၣ်နီၤ, အါတက့ၢ်ပှၤလၢနီၤ အထီဒါဒၣ်ပယီၤသုးမီၤစိရိၤဒၣ်ဝဲန့ၣ်နီၤ, ဘၣ်တၢ်ထၢနုာ်ဝဲဒၣ်အီၤဖဲန့ၣ်နီၤ. ဒီးအဝဲန့ၣ်ပှၤပိာ်မုၣ်ပိာ်မၢၤမ့ၢ်ဂ့ၤနီၤ, သူၣ်က့သးပှၢ်မ့ၢ်ဂ့ၤအိၣ်ဝဲဒၣ်နီၤ. အဃိသတးန့ၣ် ဖိသၣ်တဂၤအံၤစ့ၢ်ကီးန့ၣ်နီၤ, ပာ်ဃုာ်ဝဲဒၣ်လၢပှၤကျါစ့ၢ်ကီးနီၤ, ပာ်ဃုာ်ဝဲဒၣ်လၢပှၤကျါနီၤ. ဒီးအဝဲသ့ၣ်အိၣ်ဝဲဒၣ်လၢဃိာ်ပူၤန့ၣ်နီၤ, ကိးနံၤဒဲးန့ၣ် အဝဲသ့ၣ်အိၣ်ခိးကွၢ်ဝဲဒၣ်နီၤ, မ့ၢ်ကစ့ၢ်ကဟးထီၣ်ဘၣ်ဆံးလဲၣ် ကဟးထီၣ်ဘၣ်ဆံးလဲၣ်, ဒီးလၢအပူၤကွံာ်တလါခံလါန့ၣ် ပယီၤသုးပျၢ်လီၤပှၤအဂၤ 2000 န့ၣ် အဝဲသ့ၣ်ဆိကမိၣ်ဝဲဒၣ်လၢ ဘၣ်သ့ၣ်သ့ၣ်အကပာ်ဘိလီၢ်ဘိကျဲနီၤ, အိၣ်ခိးကွၢ်လီၤမုၢ်နံၤလၢတၢ်ကပျၢ်လီၤနီၤ. နာ်က့တုၤခဲအံၤတပျၢ်လီၤဒံးဘၣ်, ဒီးဖိသၣ်ဝဲအံၤန့ၣ်နီၤ အသးနံၤန့ၣ်နီၤ ကပှဲၤထီၣ်ဝဲဒၣ် 3 နံၣ်လၢဃိာ်ပူၤလီၤနီၤ. လဲၤတုၤဝဲဒၣ်လၢဃိာ်ပူၤလၢ 2 နံၣ်ဘျဲၣ်နီၤ, ခဲအံၤန့ၣ်နီၤ 3 နံၣ်ကပှဲၤထီၣ်လီၤနီၤ. ဒီးပှၤအိၣ်လၢဃိာ်ပူၤတဖၣ်တဲဒၣ်မ့ၢ်နီၤ, အဝဲန့ၣ်လီၤဂာ်ဒ်သိး ဖိသၣ်ဃဲၤဃဲၤဖိ မၤသးကဘဲလဲၣ်ဖိနီၤ, ဝါသံဝါပဲာ်ကန့ၣ် စးမံၤထံဧါ, မၤသးကဘဲလဲၣ်ဖိကန့ၣ်လီၤနီၤ. အဃိသတးန့ၣ် ပှၤလၢဃိာ်ပူၤနီၤ ဒ်သိးပှၤနီၢ်ဒိၣ်သ့ၣ်တဖၣ်နီၤ ကွၢ်ထွဲစၢၤဝဲအီၤနီၤ, ဂဲၤလိာ်ကွဲစၢၤအီၤဒ်န့ၣ်သ့ၣ်မ့ၢ်နီၤ. နာ်က့သ့ၣ်နီၤ မ့ၢ်အကဟးထီၣ်ဘၣ်ဆံးလဲၣ်န့ၣ်နီၤ တသ့ၣ်ညါဘၣ်နီၤ, လီၤသးဘၣ်ဒိဒိၣ်မးနီၤ. ဒီးလၢဃိာ်ပူၤန့ၣ်နီၤ ပှၤဖီၣ်ဝဲဒၣ်ပှၤအါမးနီၤ, မၤသံမၤဝီဝဲဒၣ်ပှၤအါမး. ခဲအံၤန့ၣ်နီၤ ပယီၤသုးဖီၣ်ဃာ်ပှၤန့ၣ် အိၣ်ဒံးဝဲဒၣ် 7000 ဘျဲၣ်ညါနီၤ. ဒီးပှၤတဂၤအံၤန့ၣ်နီၤ အတဲဝဲဒၣ်နီၤ အသးနံၣ်အိၣ်ဝဲဒၣ် 39 နံၣ်နီၤ, အမံၤမ့ၢ်ဝဲဒၣ် ဦးကျော်ဆန်းဦး နီၤ. ပယီၤသုးဒၣ်ဝဲန့ၣ်နီၤ က့ၤဖီၣ်ဝဲဒၣ်အီၤနီၤ ခံဘျီတဘျီနီၤ, တၢတဘျီနီၤ ဒီးမၤအၢမၤနးမၤဒၢအီၤ ခံဘျီတဘျီန့ၣ်နီၤ အဝဲန့ၣ် ပယီၤသုးက့ၤဖီၣ်အီၤဝံၤနီၤ 24 နၣ်ရံၣ်တပှဲၤဘၣ်န့ၣ်နီၤ အတဲဝဲဒၣ်နီၤ အဝဲန့ၣ်အသံနီၤ ပယီၤမၤဒၢဝဲဒၣ်တုၤဒၣ်လဲာ်လၢအသံမ့ၢ်နီၤ. အမ့ၢ်ဒၣ်ပှၤမုၢ်ဆ့ၣ်မုၢ်ဂီၤလၢအနီၣ်ဝဲဒၣ်နီၤ သုံးဘီးကား မ့ၢ်နီၤ လၢပကိးဝဲဒၣ် ဆိုက်ကား နီၤ. ဒီးမ့မ့ၢ်ဝဲဒၣ်တဂၤအံၤန့ၣ်နီၤ အသးနံၣ်ဝဲဒၣ် 33 နံၣ်နီၤ, ဒီးအမံၤမ့ၢ်ဝဲဒၣ် ဦးရဲအောင် နီၤ. ဒီးပယီၤသုးဒၣ်ဝဲဖီၣ်နါစိၤဝဲဒၣ်အီၤလီၤနီၤ, ဖီၣ်နါစိၤဘၣ်လီၤ 24 နၣ်ရံၣ်တပှဲၤဒံးဘၣ်န့ၣ်နီၤ ထံၣ်န့ၢ်က့ၤဝဲဒၣ်လၢနီၤ အဝဲသံဝဲဒၣ်နီၤ, ဒီးအခိၣ်သးဃံဒၣ်ဝဲန့ၣ်ဒီးတဘိအံၤနီၤ. အဃိန့ၣ်နီၤ ပယီၤသုးန့ၣ်နီၤ မၤအၢမၤနးနါစိၤဝဲဒၣ်ပှၤကမျၢၢ်လီၤနီၤ. ဒီးအဝဲအံၤတဂၤန့ၣ် မ့ၢ်ဝဲဒၣ်လၢ ချင်းကီၢ်စဲၣ်တပၤနီၤ, အိၣ်ဝဲဒၣ် 24 နံၣ်နီၤ, ဒီးအမံၤမ့ၢ်ဝဲဒၣ်နီၤ ကိၣ်ရၤကၠိနီၤ. ဒီးအဝဲန့ၣ်ပယီၤသုးက့ၤဖီၣ်အီၤဝံၤန့ၣ်နီၤ တဲဒၣ်တယံာ်ဘၣ်န့ၣ် ဆဲးကျၢဝဲဒၣ်ဟံၣ်ဖိဃီဖိလၢနီၤ အဝဲသံလံမ့ၢ်နီၤ. အဃိန့ၣ်မၤဒၢဝဲဒၣ်တုၤလၢအသံလီၤနီၤ. ဒီးမ့မ့ၢ်ဝဲတဂၤန့ၣ် လၢပဲခူးတိုင်းနီၤ ထန်းတပင်မြို့နယ်နီၤ အမ့ၢ်ဝဲဒၣ်ပှၤဆါအီၣ်တၢ်ဖိတဂၤလီၤနီၤ. အဃိသတးန့ၣ်နီၤ ဒလၣ်သ့ၣ်တဖၣ်လဲၤဖီၣ်အီၤနီၤ, ဒီးလီၢ်ခံတနံၤဝံၤအီၤဒ်န့ၣ်နီၤ ဘၣ်ထံၣ်န့ၢ်ဝဲဒၣ်လၢအသံကၠိၣ်မ့ၢ်နီၤ. ဒီးအဝဲအံၤန့ၣ်နီၤ ပယီၤသုးက့ၤဖီၣ်ဝဲဒၣ်နီၤ အဝဲန့ၣ်မကွ့နီၤ ကလေး အဝဲန့ၣ် PDF အဝဲန့ၣ်သုးမုၢ်သ့ၣ်တဖၣ်စ့ၢ်ကီးနီၤ တဲဒၣ်နီၤ က့ၤဖီၣ်ဝဲဒၣ်နီၤ ခဲလၢာ်ခဲဆ့န့ၣ်ဃိးဂၤနီၤ တုၤလၢခဲအံၤန့ၣ်နီၤ တပျၢ်လီၤဒ်စ့ၢ်ကီးဘၣ်နီၤ. ဒီးကီၢ်ပယီၤဝဲအံၤန့ၣ် တၢ်ကဲထီၣ်ဝဲဒၣ်အါမးနီၤ. ဒီးအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်စံညါတခါန့ၣ်နီၤ အပူၤကွံာ်နီၤ အပူၤကွံာ်တသီခံသီတဝဲန့ၣ်နီၤ ဟ့ၣ်ခီဟ့ၣ်နီၤဝဲဒၣ်သုတၢ်ကစီၣ်လၢဘၣ်ဃးဝဲဒၣ်လၢနီၤ ပယီၤသုးမၤတရီတပါဝဲဒၣ်နီၤ မၤတရီတပါဝဲဒၣ်ပှၤမိၢ်ဒၢနီၤ ဒီးအဝဲန့ၣ်နီၤ မၤသံဝဲဒၣ်ပှၤမိၢ်ဒၢနီၤ. ဒီးတနံၤညါအံၤန့ၣ်နီၤ တၢ်ကစီၣ်လၢဒ်တအံၤနီၤ ဒ်တအံၤန့ၣ် အမ့ၢ်စ့ၢ်ကီးဝဲဒၣ်လၢ ချင်းကီၢ်စဲၣ်ပူၤနီၤ ဝ့ၢ်တဖျၢၣ်န့ၣ်နီၤ အဝဲန့ၣ်ပယီၤသုးမၤတရီတပါကဒီးဝဲဒၣ်ပှၤမိၢ်ဒၢကဒီးနီၤ. အဃိသတးန့ၣ်နီၤ တဲမးတဘၣ်လၢၤဘၣ်နီၤ, တဲမးတဘၣ်လၢၤဘၣ်နီၤ. အိၣ်ဒၣ်လီၤလၢကီၢ်ပယီၤတဘ့ၣ်န့ၣ် လီၤဂာ်ဝဲဒၣ်ဒ်သိးအဝဲန့ၣ်ကီၢ်ဖိၣ်ဃဲနီၤ, ကစၢ်ဒုး, အဝဲန့ၣ် ကလုာ်ဒူၣ်သ့ၣ်တဖၣ်ကစၢ်ဒုးနီၤ, ဒီးဒ်န့ၣ် မ့မ့ၢ်ပယီၤသုးမီၤစိရိၤအီၤဒ်န့ၣ်နီၤ မၤအၢမၤနးတၢ်တုၤလၢအလၢကတၢၢ်လီၤနီၤ. ဒီးဖဲဖဲအံၤန့ၣ်နီၤ တၢ်ကစီၣ်လၢ Irrawaddy တၢ်ကစီၣ်ပာ်ဖျါထီၣ်ဝဲနီၤ လၢ ချင်းပြည်နယ် တီကျိန်မြို့နယ် ဖဲန့ၣ်နီၤ အဲၣ်လွဲသဝီဖဲန့ၣ်န့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ အမၤတရီတပါဝဲဒၣ်ပိာ်မုၣ်လၢအအိၣ်ဖျဲၣ်ဝဲဒၣ်ဖိသီသီဝံၤအလီၢ်ခံန့ၣ်နီၤ တၢ်ထံၣ်န့ၢ်စ့ၢ်ကီးဝဲဒၣ် မၤတရီတပါဒၣ်ပိာ်မုၣ်အဂၤနီၤ အဝဲန့ၣ်လၢအမ့ၢ်ဒၣ်အဒၢနီၤ တဂၤညါအံၤန့ၣ် အဒၢဒၣ် 7 လါညါနီၤ, အဒၢဒၣ် 7 လါညါနီၤ, ဒီးမၤတရီတပါဝဲဒၣ်နီၤ လၢလါ November ဟါလီၤခီ 11 နၣ်ရံၣ်နီၤ အဲၣ်လွဲသဝီဖဲန့ၣ်န့ၣ်နီၤ အဝဲန့ၣ်ပိာ်မုၣ်လၢအိၣ်ဝဲဒၣ် 35 နံၣ်နီၤ အဒၢဝဲန့ၣ်နီၤ အတဲဝဲဒၣ်နီၤ ပယီၤသုးဟဲတုၤဝဲဒၣ်လၢအဝဲဟံၣ်န့ၣ်သၢဂၤနီၤ, ဘျီဒ်န့ၣ်နီၤ မၢဝဲဒၣ်အိးထီၣ်တြဲၤနီၤ, ဒီးတၢ်တအိးထီၣ်တြဲၤဘၣ်အဃိန့ၣ်နီၤ မၤလီၤပှီၢ်ဝဲဒၣ်ပှၤတြဲၤဒီးဝးနုာ်ဝဲဒၣ်နီၤ, ဒီးကမၤတရီတပါဝဲဒၣ်အီၤနီၤ, ကမၤတရီတပါဝဲဒၣ်အီၤ ဘၣ်ဆၣ်ဒီးဟဲဝဲဒၣ်ဖဲန့ၣ်သၢဂၤအကျါန့ၣ် အဝဲတဂၤအကျါန့ၣ် တတူၢ်လိာ်ဝဲဘၣ်နီၤ, တအဲၣ်ဝဲဒၣ်လၢနီၤ အဝဲန့ၣ်ပယီၤသုးဝဲခံဂၤကမၤတရီတပါဘၣ်နီၤ, ဖဲန့ၣ်န့ၣ် အဝဲသ့ၣ်ကဒဲကဒဲအ့ၣ်လိာ်သးဝံၤအီၤန့ၣ်န့ၣ် ဟးထီၣ်နီၤ, ဟးထီၣ်နီၤ, ဘျီဒ်န့ၣ်နီၤ တဲဝဲဒၣ်လၢ 12 နၣ်ရံၣ်နီၤ 45 မံးနံးဖဲန့ၣ်န့ၣ်နီၤ, ပှၤလၢနီၤ အဟဲသၢဂၤအကျါအခါန့ၣ်နီၤ အဟဲက့ၤကဒါက့ၤခံဂၤနီၤ, အဟဲက့ၤကဒါက့ၤဝဲဒၣ်ခံဂၤနီၤ, မ့ၢ်ဝံၤန့ၣ်နီၤ တီၢ်ဝဲဒၣ်အဝၤနီၤ, ထူးတံၢ်လဲတံၢ်ဝဲဒၣ်နီၤ, မ့ၢ်ဝံၤန့ၣ်နီၤ မၤတရီတပါဝဲဒၣ်အမါလၢအဝၤမဲာ်ညါလီၤနီၤ, မၤတရီတပါဝဲဒၣ်အမါလၢအဝၤမဲာ်ညါ မ့ၢ်ဝံၤန့ၣ်နီၤ ဘ့ၣ်လီၤဝဲဒၣ်ပှၤနၢ်ဒံးသ့ၣ်နီၤ, ပှၤတၢ်ထူးတၢ်တီၤမ့ၢ်အိၣ်လၢၤဘၣ်လိၤနီၤ, ဘ့ၣ်လီၤဝဲဒၣ်တၢ်မုၢ်ပှၢ်ဂၤနၢ်ဒံးဘျီဒ်န့ၣ်နီၤ က့ၤကၠီးဝဲဒၣ်နီၤ, ဘျီဒ်န့ၣ် ထိးဃာ်ဝဲဒၣ်အဝၤလၢနီၤ ကျိဘျီဒ်န့ၣ် မၢဝဲဒၣ်လၢအတၢ်ကၢၢ်လီၤဃာ်လၢအဝဲန့ၣ် ဖုဒါဖီခိၣ်နီၤ, ဘျီဒ်န့ၣ် ထိးဝဲဒၣ်အမဲာ်သၣ်ထံးန့ၣ်နီၤ, တဲဒၣ်ထိးဝဲသ့ၣ်အမဲာ်သၣ်ထံး အနါဒ့န့ၣ်က့ၣ်ဘၣ်ညီသးနီၤ, ထူဝဲဒၣ်အမဲာ်သၣ်က့ၤ ထိးဝဲဒၣ်က့ၤနီၤ, အနါဒ့က့ၣ်ဘၣ်သးနီၤ, ဒီးထူတကျးဝဲဒၣ် အဝဲန့ၣ်ခိၣ်သဃံလၢအဝဲန့ၣ်အခီၣ်က့ၤနီၤ, မ့ၢ်ဝံၤန့ၣ်နီၤ ဆဲးထူဝဲဒၣ်လၢကျိက့ၤနီၤ, ဒီးမ့မ့ၢ်ဝဲဒၣ်လၢအမါန့ၣ်နီၤ တွံၢ်နုာ်ဝဲဒၣ်လၢတၢ်လုၢ်ထံလီၤဘျီဒ်န့ၣ်နီၤ မၤတရီတပါဝဲဒၣ်အီၤနီၤ, အဝဲန့ၣ်နီၤ လီၢ်ကဝီၤ Civil Defense Militia လၢအကဲဝဲဒၣ်နီၤ CDM အဝဲန့ၣ် ဆ့ကလုာ်ဒူၣ်ဝဲန့ၣ် CDM ဒီးပာ်ဖျါထီၣ်ဝဲဒၣ်နီၤ, ဒီး ပိာ်မုၣ်လၢနီၤ ပိာ်မုၣ်လၢပယီၤသုးမၤတရီတပါအီၤ 35 နံၣ်တဂၤန့ၣ်နီၤ အဝဲဒၢဝဲဒၣ် 7 လါနီၤ, ဒၢဝဲဒၣ် 7 လါညါနီၤ, ဘျီဒ်န့ၣ်နီၤ အဖိအိၣ်ဝဲဒၣ်လွံၢ်ဂၤနီၤ, အဒၢတကးစံးဘၣ် အဖိအိၣ်ဝဲဒၣ်လွံၢ်ဂၤနီၤ, ဘျီဒ်န့ၣ်နီၤ ပယီၤသုးလဲၤမၤတရီတပါအီၤခါန့ၣ် အဖိသ့ၣ်အိၣ်လၢဟံၣ်ပူၤလီၤနီၤ, နဆိကမိၣ်စၢ်ဝဲလီၤသးဘၣ်ဒိဆံးယၤလၢာ်နီၤ, အဖိသ့ၣ်အိၣ်လၢဟံၣ်ပူၤလီၤ မၤတရီတပါဝဲဒၣ်အီၤ, မ့မ့ၢ်အပၢ်အီၤဒ်န့ၣ်နီၤ ထူးတံၢ်လဲတံၢ်ဆဲးထူဝဲဒၣ်နီၤ, တဲမးတသ့လၢၤဘၣ်နီၤ, အဃိသတးန့ၣ် ပယီၤသုးသ့ၣ်တဖၣ်အံၤန့ၣ်နီၤ အမၤတရီတပါဝဲဒၣ်တၢ်မုၢ်ပှၢ်ဒၢဝဲဒၣ် 7 လါတဂၤန့ၣ် တကးဒံးဘၣ်န့ၣ်နီၤ အ့ၣ်ဝဲဒၣ်နီၤ အလံၣ်နီၤ, မ့ၢ်ဘၣ်တဲတတီၤန့ၣ် အ့ၣ်ဝဲဒၣ်နီၤ, အဃိသတးန့ၣ် ဝဲဒွံၣ်န့ၣ် ထွံၣ်မးထွံၣ်မးတမၤသးဒံးဘၣ်နီၤ, အမၤတရီတပါဘၣ်န့ၣ် အအ့ၣ်ဒံးဝဲညီဒံးနီၤ, လၢမတၤဒ်လဲၣ်သ့ၣ်ညါဘၣ်နီၤ, ပှၤတဂၤန့ၣ်ဒ်ဆိကမိၣ်ဒံးနီၤ, တၢ်လၢလရာ်န့ၣ်ဒ်နီၤ တမ့ၢ်လၢ တလိၣ်လၢအသံလၢၤဘၣ်နီၤ, မုၢ်တနံၤန့ၣ်နီၤ အဝဲတဝဲန့ၣ်နီၤ တၢ်လၢကမၤကၣ်က့ၤအီၤန့ၣ်နီၤ ကအိၣ်ဒီးဝဲတၢ်လီၤနီၤ, အမၤတရီတပါဘၣ်ယဲ အအ့ၣ်ပသ့ၣ်ပှၤလံယဲနီၤ, အဃိသတးန့ၣ်နီၤ, ဘျီဒ်န့ၣ်နီၤ ပယီၤသုးတဖၣ်န့ၣ်နီၤ မၤဒၢၣ်ဝဲဒၣ်နီၤ, မၤဒၢၣ်ဝဲဒၣ်နီၤ, အဝဲန့ၣ် တၢ်မုၢ်ပှၢ်တဂၤန့ၣ်က့နီၤ, အဃိသတးန့ၣ် တၢ်မုၢ်ပှၢ်တဂၤန့ၣ်နီၤ အကစၢ်တဲဝဲဒၣ်မ့ၢ်နီၤ, ပယီၤသုးသ့ၣ်တဖၣ်အံၤန့ၣ်နီၤ လၢအမၤဝဲဒၣ်အီၤဒ်န့ၣ်နီၤ, တဲဒၣ်မုၢ်တနံၤန့ၣ် ကစၢ်ယွၤကစံၣ်ညီၣ်တဝဲအီၤနီၤ, ဒီး တုၤဒၣ်လဲာ်လၢအမိၢ်ပှၢ်တဝဲန့ၣ်နီၤ ကလီၤကလဲဝဲဒၣ်နီၤ, ကလီၤကလဲဝဲဒၣ်နီၤ, အဝဲတဲဒၣ်ဒ်န့ၣ် တဲဒၣ်တၢ်စံၣ်ညီၣ်န့ၣ်နီၤ ကအိၣ်ဝဲဒၣ်လၢကစၢ်ယွၤအစုပူၤလီၤနီၤ, အဃိသတးန့ၣ် တၢ်တနံၤဃီလီၤနီၤ, ကဲထီၣ်ဒၣ်တနံၤဃီလီၤလၢအလဲၤမၤတရီတပါဝဲဒၣ်နီၤ, ပှၤပိာ်မုၣ်လၢအဖိအိၣ်ဖျဲၣ်ဝံၤ 1 လါဘျဲၣ်ဧါနီၤ, လၢအအိၣ်ဝဲဒၣ် 27 နံၣ်နီၤ, ဒီးလၢ 12 နၣ်ရံၣ်န့ၣ်နီၤ, အဝဲန့ၣ် အမၤတရီတပါဝဲဒၣ် ပှၤပိာ်မုၣ်တဂၤန့ၣ်မ့ၢ်နီၤ, အဃိသတးန့ၣ် ပှၤပိာ်မုၣ်လၢအမၤတရီတပါဝဲဒၣ်ခံဂၤ ပှၤမိၢ်ဒၢတဂၤ ဒီးအိၣ်ဖျဲၣ်ဖိသီသီဝံၤ ဝံၤသီသီတဂၤန့ၣ် အနီၢ်ကီၢ်န့ၣ် အဒီခံနဲလီၤနီၤ, အကဲဒၣ်သဝီဆံးဆံးဖိနီၤ, ပှၤအိၣ်လီၤအဒူ 10, 20 ယဲန့ၣ်လီၤနီၤ, အဃိသတးန့ၣ် ပှၤသ့ၣ်တဖၣ်အံၤန့ၣ်နီၤ အလဲၤထီၣ်လၢပှၤဒူသဝီဒ်န့ၣ်နီၤ, အမၤဝဲဒၣ်ဖဲအကမၣ်လီၤနီၤ, အဃိသတးန့ၣ် သုဝဲသ့ၣ်တဖၣ်လၢအဝဲန့ၣ်တဲဒၣ်လၢတၢ်ဒုးတၢ်ယၤန့ၣ် တဂ့ၤဘၣ်မနုၤမတၤ, တၢ်ဒုးတၢ်ယၤန့ၣ် အတဂ့ၤဘၣ်မ့ၢ် နာ်က့ နမ့ၢ်တဒုးတၢ်ဘၣ်န့ၣ်နီၤ, ပှၤသ့ၣ်တဖၣ်အံၤ နကွၢ်ကလဲၤမၤနဖိနမါဒ်လဲၣ်, ကလဲၤမၤနပှၤကလုာ်ဒ်လဲၣ်နီၤ, ကမၤတရီတပါပှၤဒ်လဲၣ်ဒ်လဲၣ်န့ၣ်နီၤ, အဝဲအံၤန့ၣ်နီၤ မ့ၢ်ဒၣ်အဝဲန့ၣ် သက်သေ လီၤမ့ၢ်နီၤ. သးဘၣ်ဒိဒိၣ်မးနီၤ, အဝဲန့ၣ်မ့ၢ်ဒၣ်တၢ်ကစီၣ်တၢတပတီၢ် ဒီးပကလဲၤဝဲဒၣ်တၢ်ကစီၣ်ခံတီၤတပတီၢ်လၢအဝဲဒၣ် ထံလီၢ်ကီၢ်ပူၤတၢ်ကစီၣ်နီၤ, လၢမ့ၢ်စ့ၢ်ကီးဒၣ်ကညီကီၢ်စဲၣ်တၢ်ကစီၣ် ဒီးကရံၣ်နံၤကီၢ်စဲၣ်တၢ်ကစီၣ် ပယီၤသုးခးလီၤဒၣ်ကျိဖးဒိၣ်သ့ၣ်တဖၣ်ဘၣ်ဝဲဒၣ်လၢနီၤ ကျီပနၢ်မ့ၢ်နီၤ, အဃိသတးန့ၣ်နီၤ အိၣ်ခိးဒိကနၣ်ဝဲဒၣ်နီၤ တၢ်ကစီၣ်ဆူညါတခါန့ၣ် ဆူညါတခါန့ၣ်တက့ၢ်နီၤ, လီၤသးဘၣ်ဒိဒိၣ်မးနီၤ, လီၤသးဘၣ်ဒိဒိၣ်မးနီၤ, ဖိသၣ်တဂၤနာ်က့သ့ၣ်လီၤသးဘၣ်ဒိနီၤ, အိၣ်ခံနံၣ်ဘျဲၣ်လီၤ လဲၤအိၣ်လၢဟီၣ်ခိၣ်ပူၤ, ပအိၣ်လၢဟံၣ်ဒီဖျၢၣ်မးန့ၣ် ပဖိမးန့ၣ် အိၣ်တအါယၤဘၣ်နီၤ. ကွၢ်စၢ် ယဟဲအိၣ်လၢတၢ်မၤလီၢ်န့ၣ် ယဟဲကိးယဖိမး ယသးတလီၤဘၣ်, ဟံၣ်ဆံဒဲဆံနီၤ, ပသးလီပဖိလၢတၢ်လီၢ်လၢအဂ့ၤကတၢၢ်နီၤ. အဝဲလဲၤပာ်န့ၢ်ပှၤဖိသၣ်လၢဟီၣ်ခိၣ်ပူၤအသးဖးလီၤညါနီၤ. ဒီးဟီၣ်ခိၣ်ပူၤန့ၣ်နီၤ အဝဲန့ၣ် ပှၤမံသကိးဒ်န့ၣ်လီၤနီၤ. ဖိသၣ်ဝဲအံၤန့ၣ် လီၤသးကညီၤတပှၢ်လီၤနီၤ. ယမ့ၢ်သ့မ့ၢ်ဘၣ်ဆှၢန့ၢ်အီၤတၢ်ဘိၣ်ဒ်သိးတၢ်ဟ့ၣ်မ့ၢ်သ့န့ၣ် ကဆှၢနီၤ. နာ်က့ဆှၢတဘၣ်ဘၣ် တသ့ၣ်ညါဘၣ်နီၤ, ဘၣ်ဆဲးကျၢလၢဖဲလဲၣ်တသ့ၣ်ညါဘၣ်မးနီၤ. လီၤသးဘၣ်ဒိတပှၢ်လီၤနီၤ. ဒီးအဖိအိၣ်ဒံးအဝဲယဲၢ်ဂၤန့ၣ်နီၤ, အိၣ်ဒံးယဲၢ်ဂၤန့ၣ် လဲၤတုၤဖဲလဲၣ် လဲၤအိၣ်ဖဲလဲၣ် အီၣ်ဘၣ်ဒီးအီၣ်ဘၣ် အဝဲသ့ၣ်သူၣ်ကိၢ်သးဂီၤဝဲဒၣ်တပှၢ်စ့ၢ်ကီးလီၤမးနီၤ. မုၣ်ကီၤလံၢ်လီၤ ပှၤသ့ၣ်တဖၣ်အံၤန့ၣ် မုၣ်ကီၤလံၢ်လီၤ နကိးလၢထွံၣ်မးန့ၣ် တကြၢးလၢၤဘၣ်နီၤ. OK အိၣ်ခိးဒိကနၣ်တၢ်ကစီၣ်ဆူညါတခါ ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်နီၤ. တၢ်ဘျုး.